အိၣ်ဒီးအသၣ်မံသူထီၣ်အိၣ် အသၣ်မံသူအိၣ်, မ့ၢ်တထံၣ်ညါအံၤဒုး ဘၣ်ပူၤယဲတၢ် တနီၤကးဘၣ် အမိၢ်ရၣ်အိၣ်တနီၤဒံးနၤ ပမီၢ်တကိးအံၤ, သၣ်မိၢ်ရၣ်အိၣ်တနီၤဒံး အမံတဂ့ၤတနီၤဒံး, တဂ့ၤ ယကလဲၤဒုးကွၢ်ဒီပုၢ်ဝဲၢ်ကိးလိၣ်ဒဲးလီၤနီၤ, အိၣ်ဝဲဒၣ်စပံးမုၢ်န့ၣ် အိၣ်ဝဲဒၣ်ခံကျိၤ. ဟါလၢအဂ့ၤ ဟါလၢအဂ့ၤ ဂုာ်မီၢ်တကိးဒီပုၢ်ဒီဝဲၢ်, ဖိဒိၣ်ကၢ်လံၤသရၣ်သမါ, ကိးယနၢ်ကိးဂၤဒဲးနီၤ, တဟါညါဃီဒီး ယကဟဲပှ့ၤအီၣ်စပံးအသၣ်, လၢယဖးတံၢ်သူၣ်ဝဲလၢတၢ်လီၢ်လၢခိကၤလိာ်, တၢ်လီၢ်လၢ ကၠီၤလိၣ်ကၠီၤပၤ တၢ်ဆီၣ်ထွဲလၢယဟဲလၢညါတဘျီန့ၣ်, အသၣ်တမံဒံးဘၣ် ခဲခဲန့ၣ် အသၣ်မံလံအဃိသတးန့ၣ် ယကလဲၤပှ့ၤအီၣ်, ယကလဲၤပှ့ၤအီၣ်နီၤ 3 ကံလိဧါ 4 ကံလိဧါ ကွၢ်ဖဲအကမံဝဲဒၣ်န့ၣ်နီၤ, ပှ့ၤအါဒီးပှ့ၤတန့ၢ်က့ဘၣ်, ယပှ့ၤန့ၣ် ယကမၤတၢ်မတၤဒုလဲၣ် ဒီပုၢ်ဝဲၢ်နီၤ ယကက့ၤတဲဝဲ, ဒီးဘၣ်မနုၤလဲၣ် ဝဲ ပှၤကအီၣ်ဘူၣ်မး, အဃိန့ၣ် ဒ်ယမ့ၢ်တၢ်အိၣ်ဖှိၣ်ကမံးတံာ်တဂၤအသိးန့ၣ်, ဖဲတၢ်သုးအိၣ်ဒီး ယကကျဲးစၢးတဲကွၢ်ဝဲလၢ အဝံၣ်ကတၢၢ်လၢပှၤ သိဝဲဒၣ်သ့, ပှၤသိဝဲသ့, အဃိသတးန့ၣ် ယတမၤလၢ ညၣ်ကတဲ ယကတဲနီၣ်ခံမံၤမး, ဝဲန့ၣ်ခံမံၤ အဝဲဒၣ် ဝဲအငိၢ်မး, ရၢဒုန့ၣ်, ကွၢ်ကွၢ်မး အကဝံၣ်ဒိၣ်ဖဲလဲၣ်တမံၤလဲၣ်ဒီး ပတယာ်တဘၣ်ဘၣ် ခဲခဲန့ၣ် ယဖးတံၢ်ဃီဒီး အသီခွဲးလီၤမး, အဝဲလဲၤ လဲၤ ပျးတၢ်မၤ, လဲၤဒုးန့ၢ်တၢ်မၤလၢဝ့ၢ်လၢဟဲပူၤဒီး အဝဲဟဲက့ၤဃုက့ၤ အဝဲဒၣ် အစပံးကျိာ်အသီခွဲးန့ၣ် ကဝၢ်နုာ်လီၤဝဲဒၣ်န့ၣ် ဝၢ်နုာ်လီၤဝဲတန့ၢ်ဘၣ်အဃိသတးန့ၣ် အကဘၣ်ကူၣ်ထီၣ်ဖးလီၤက့ၤဝဲလၢတၢ်ဂ့ၢ်တခါခါ ဝၢ်က့ၤဝဲလၢဖီလာ်ဒ်ဧါန့ၣ်, အဝၢ်ထီၣ်က့ၤဝဲလၢဖီလာ်န့ၣ်, ပကလဲၤကွၢ်ကွၢ်ပှၢ်, အဝဲအဒ့ကွံာ်လိာ်သးတမီၢ်အံၤဒုး ယဆိကမိၣ်သးလၢအသၣ်ကမံ ကမံတဘျုးကူာ်လံ, လဲၤကွၢ်တုၤလံ. ယကလဲၤဒုးကွၢ်ဒီပုၢ်ဝဲၢ်ကိးလိၣ်ဒဲးလီၤနီၤ, အိၣ်ဝဲဒၣ်စပံးမုၢ်န့ၣ် အိၣ်ဝဲဒၣ်ခံကျိၤ, လဲၤကွၢ်တကိးဒံး, ဝဲတၢ် 1 ကံလိ 1 ကံလိဒီး ဃၢတံၢ်လဲၣ် တၢ်တခါဒုးယဆိကမိၣ်သး, အဝဲကဘၣ်လံ, ဖီၣ်စူၤ, တၢ်ဝဲ ပတဲလၢကအိၣ်ပစုကစဲးဘၣ်ဖုးဒီးတၢ်ဘၣ်အဘၣ်သ့နီၤ, အဝဲကစၢ်ဘၣ်မၤလၢ, အန့ၣ်တကူးဝဲမံနၤယမံတဂ့ၤ ခဲလၢာ်ဒံးဘၣ်, မၤဒ်န့ၣ်လၢအမံဂ့ၤ, သုတဆံၣ်လၢၤ, ကဆၢဒၣ်ဝဲလီၤ, အတဒုးအီထံလၢၤဘၣ်အံၤ, တဟ့ၣ်ထံလၢၤဘၣ်, မ့ၢ်ဟ့ၣ်ထံန့ၣ် အတဆၢဘၣ်မး, ဘၣ်ယိၣ်လၢအသၣ်ကဘျါကဆံၣ်ဧါ သ့ၣ်သ့ၣ်နီၤ. ဟဲဒုးကွၢ်ဂ့ၤဒီပုၢ်ဝဲၢ်နီၤ, လၢဝၣ်ဒိၣ်ကျိၤယမံၤပှၢ်ဟံၣ်ပှၤသူၣ်စပံး, တလါညါဒုးလၢာ်လီၤ, ယဆိကမိၣ်မံလၢာ်လီၤ, မံလၢာ်ဘျီဒီးကဘၣ်တးက့ၤဝဲဒ့လ့တခါအံၤ, အဝဲ အတၢ်တဂ့ၤဘၣ်န့ၣ် ပှၤဒ့လၢအတသၣ်ထီၣ်ဘၣ်န့ၣ် ကဘၣ်တၢ်တ့ၢ်ကွံာ်အီၤန့ၣ်အံၤ, ပှၤတ့ၢ်ကွံာ်ဝဲနီၤ, အမုၢ်ထူၣ်အံၤ အမုၢ်ထူၣ်န့ၣ် ကနါဒံးတၢ်တၢ်လီၤအံၤ, သံသိခဲလီၤ, ဘၣ်ဆၣ်ဒ့တဖၣ်ဒ့တဂ့ၤဘၣ်, ဒ့လၢအတသၣ်ထီၣ်ဘၣ် လိၣ်ဝံကနါတဖၣ်န့ၣ် ဘၣ်တၢ်တ့ၢ်ကွံာ်အီၤဒီး ပှၤပဲကွံာ်အီၤက့လီၤ, ပှၤတပာ်အီၤလၢၤဘၣ်. ဒ့လၢနကွၢ်ပှၤတ့ၢ်က့ၤဝဲဒ့ ဒ့လၢဟဲထီၣ်လၢအသီတဒူၣ်အံၤဃီဒီး ဝဲအိၣ်စဲဘူးဒီးမုၢ်ထူၣ်ဒုး ခါဆူညါဒီးကသၣ်ထီၣ်ဝဲဒၣ်အါဖျၢၣ်လီၤနီၤ တဲဝဲဒၣ်, သၣ်ထီၣ်ဝဲဒၣ်အါမးလီၤ. တၢ်တဂ့ၢ်အိၣ်စးထီၣ်တုၤဖဲလီၤ လၢလါတဂ့ၢ်န့ၣ်ဂ့ၤဒိၣ်ကဲး ပှၤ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  ဂ့ၤတၢ်တဖၣ်ညါ, ဂ့ၤတၢ်မူဂ့ၤတၢ်မူဂ့ၤတၢ်နီၤအဝဲဒုး, ခံခီယၢ်ပာ်, ပှၤတၢ်တကူးဒုးမံ လီၤတံၢ်လီၤဆဲး, တဲတ့ၢ်, နတ့ၢ်လံဧါ, ဖးစံးတဲအိၣ်လၢယဲ, ရံမိၢ်ဒီးတၢ်ဖျၢၣ်, မၤထၢၣ်ဃီ, မၤထၢၣ်ဃီသ့လီၤ ကွၢ်လၢကံလိမ့ၢ်ပှဲၤန့ၣ်ဘၣ်လံ, 3 ကံလိ, 3 ကံလိ. ဘၣ်ဆွံစဲးဖိဒီး ကွၢ်က့ၤစဲး, ဘၣ်ဆွံဒီး စးခိ စးခိ. ကမံတီၢ်ဘျုးသီညါဒ်, ယကတဲလိာ်ဒီးဝဲဖဲဝဲဒိၣ်ကျိၤအံၤလဲၣ်, ယတဲဖဲခီတလၢယဝဲဘၣ်မးယကက့ၤလီၤ. အဝဲဒၣ်စပံးဒိၣ်အချံဒိၣ်ဘၣ်နီၤ, အဝဲစပံးဒိၣ်အချံဒိၣ်ဘၣ် ဘၣ်တၢ်ဖးဂ့ၤညါနၤကိး, လၢဖးဒိၣ်ဒိၣ်နအိၣ်ဒီးချံနီၤ, တၢ်တခါအံၤအချံတအိၣ်ဘၣ်နီၤ နအီၣ်လၢနတဘၣ်လွဲၢ်ကွံာ်အချံဘၣ်ဝဲ, ဒိၣ်တၢ်, အဝံတၢ်ဒိၣ်အံၤဒီး ဒီပုၢ်ဝဲၢ်ကနၤလီၤ. ဒီးမ့ၢ်တကိးနကွၢ်ဒုးသူကြံၣ်လီၤနီၤ, သူသူ, ယဆိကမိၣ်သးလၢအမံၤကွၢ်, ယဖါတံၢ်တဲယၤ တံၢ်သ့တဲယၤလၢအတၢ်တမံဒံးဘၣ် တၢ်ပိာ်မံတူၢ်ထီၣ်ခါအံၤလီၤ. အတၢ်မ့ၢ်မံန့ၣ် အတၢ်ခိၣ်မ့ၢ်ဃ့ ခိၣ်မ့ၢ်တသံသိလၢၤဘၣ်နီၤ, အခိၣ်မ့ၢ်န့ၣ်ကဃ့ထီၣ်ဝဲဒီး အဝဲန့ၣ်ကဆၢ, အခဲခဲန့ၣ် အဆံၣ်ဒံးမး ဆံၣ်ဆၢမး, ဖဲဆံၣ်ဆၢခါအံၤန့ၣ် ပမ့ၢ်တ့ဝါန့ၣ် ပဘၣ်ဖၢလီၤဒီးအံသၣ်ဆၢနီၤ, ပဘၣ်ဖၢအံသၣ်ဆၢမ့ၢ်အါစဲး ဒ်သိးလၢအကဆၢဒၣ်ဝဲတစဲးဖိ, နကွၢ်, အခိၣ်မ့ၢ်တဃ့ဒံးဘၣ်န့ၣ် အခိၣ်မ့ၢ်သံသိန့ၣ်ဒီပုၢ်ဝဲၢ်နီၤ, ခိၣ်မ့ၢ်မ့ၢ်သံသိယဲန့ၣ် ခီဖျိလၢအမံတဂ့ၤဒံးဘၣ်, နကွၢ်မိၢ်ရၣ်အိၣ်ဒံးန့ၣ်နီၤ, တကူၤန့ၣ်မံဘၣ်ဂီၢ်ဒံးဘၣ်, တၢ်တကူၤဆိသးမံဘၣ်ဂီၢ် နကွၢ်လၢထးတစဲးဖိဒီးအဝဲ ကၠီမုၢ်ဂၤဒံးနီၤ, နာ်က့ဖဲ ကမၤဝဲအဂီၢ်ဒီး ကအီၣ်လိာ်ကွဲဒီးမၤဝဲအဂီၢ်ဒီး ယဆိကမိၣ်သးဒီး 3 ကံလိဒီးကန့ၢ်မး, တၢ်တခါအံၤဒီး ဒ်သိးသိးလီၤန့ၣ်, ခိၣ်မ့ၢ်တဃ့ဒံးဘၣ်, စပံး စပံး စပံးန့ၣ်မ့ၢ် ပယီၤကိးဝဲဒ်လဲၣ်, ယကိးတဘၣ်မး, ကိးဘၣ်လၢ အဝဲဒၣ် ပှၤကညီကျိာ်ဒီးကိးလီၤဝဲကျိာ်န့ၣ်, တရူးကိးယဲၢ်ဝဲဒ်လဲၣ် မ့ၢ်ကးလၢဖါသ့ၣ်ဃံၣ်ဒီး တဲဘၣ်ပှၤကဘၣ် အီၤဒ်နပျၢ်လီၤတၢ်လီၢ်အဝဲခးန့ၣ်ဧါန့ၣ်, အရံာ်ဧါ, အရံာ်ခးဝဲဒၣ်ကၠီၣ်လဲၣ်ကၠီၣ်သနီၤ, တၢ်ဝဲဒါလီၤဝဲကဒ်သိးလၢတဟ့ၣ်နီၣ်ထီၣ်ဘၣ်ဒ်နီၤ, နီၣ်မ့ၢ်ထီၣ်န့ၣ် ပှၤဘၣ်ထဲးဒီးနီၣ်, နီၤ နီၣ်ပျးဝဲ, ကဆံး ဆံး နီၢ်ကီၢ်ဆံး, အတဘျုးယၤဒီးလၢညါယၤ, အီဒီး ကဲ မ့ၢ်တကိးနီၤ ယကအီၣ်ပျးဒီးဝဲထံနီၤ, ဖါတံၢ်တဝဲတၢ်ဆံၣ်ဒံး, ယကွၢ်ဃီဒီးအမံလံတၢ်ပတသ့ၣ်ညါယဘၣ်, ဆံၣ်ဆၢ ဆံၣ်ဆၢ ဆံၣ်ဒံးနီၢ်ကီၢ်လီၤ, ဒီးဆံၣ်ဆၢပှၤတနီၤအီၣ်ဝံၣ်လၢဆံၣ်ဆၢ, ပှၤနီၤအီၣ်ဝံၣ်လၢဆၢ, အမံတဂ့ၤဒံးဘၣ် ဘၣ်ဆၣ်သနာ်က့ ယတၢ်လိၣ်အိၣ်, တၢ်လိၣ်အိၣ်လၢယကဘၣ်တ့တၢ်အဝဲန့ၣ်ဃီဒီး ယဟဲဃ့ပှ့ၤဆိဝဲတၢ် အီၣ်ကလၢတဘျုး, ခဲကီၢ်မ့ၢ်ကတဃံဘၣ်ဖုး, ဒီးတၢ်ဝံၤလီၤ, တၢ်ဝံၤလဲၤလဲၤလီၤဝဲ, တၢ်တမ့ၢ်သူၣ်ဒုးပှၤဘၣ်ကွၢ်ထွဲတမ့ၢ်တၢ်ဘီၣ်ဘၣ်, တၢ်ယဖါတံၢ်တဝဲသးသူၣ်ယဲၢ်နံၣ် တ့နဆါဘၣ်ပှဲၤနံၣ်လဲၣ်တ့, ဆါဘၣ်လွံၢ်နံၣ်လံ သူၣ်ယဲၢ်နံၣ် ခီဖျိတနံၣ်, တနံၣ်ဘျဲၣ်န့ၣ်, အဝဲဒၣ်ဒုးထီၣ်အဒ့, အဒ့အကြၢးကသိးခိၣ်ဒီလိၣ်နီၤ အံၤဒ်သိးတၢ်ပၢ်သ့လီၤ, ဒုးကွၢ်ဝဲမ့ၢ် ဒုးဟဲဝဲတဘိတဘိလီၤ, တဘိတဘိတဘိန့ၣ် တီၤရဲၣ်ရီၤဃီညါနီၤ ဒ့လၢအတဂ့ၤဘၣ်ဒူၣ်န့ၣ်, ကနၣ်လၢအသၣ်မ့ၢ်တဂ့ၤဘၣ်ဒူၣ်န့ၣ် ပှၤတ့ကွံဝဲထံၣ်ဃီဃီလီၤ ပှၤပျဲထီၣ်ကဒီးဝဲလၢသီဒီးနီၤ, OK နီၤ အဝဲတပတီၢ်လၢ ယပှ့ၤအီၣ် စပံးသၣ်ခဲကီၢ် ယကက့ၤမၤဒီး ယကက့ၤတ့ဝါန့ၣ် ယမၤဒ်လဲၣ်, လၢအဝဲဒၣ်ယပုၢ်ဟံၣ်န့ၣ်, အဃိန့ၣ် ကဒုးကွၢ်ဂိၤမီၣ်တကိးအဃိန့ၣ် ပကဘၣ်မၤဒီးထံချီမံ တၢ်လၢနတ့ဝါန့ၣ် စပံးသၣ် 1 ကံလိန့ၣ် ထံချီမံခုၣ်ကဘၣ်မ့ၢ် 1 ကံလိယ့လီၤ. အဝဲန့ၣ်မးန့ၣ် ယိၤတဲဝဲဒၣ် เข้มข้น နီၤ အဝဲကျဲသးဘၣ်ဂီၢ် ဒီးမ့ၢ်တမၤထံဘၣ်လၢကဲဆီၣ်န့ၣ် အဝဲဒၣ်န့ၣ် အဝဲန့ၣ်နဘၣ်ဂ့ၤအီၤ ဂ့ၤလီၤလၢထံ မ့မ့ၢ်နစုၣ်ကဲကဲအံၤန့ၣ် အဝဲဒၣ်နဘၣ်မၤဒီးထံချီမံခုၣ် 1 ကံလိ ဖၢလီၤဒီးအံသၣ်ဆၢဒီး အဝဲဒၣ် ကိၣ်ပီၤမိၣ်အဃါတခါန့ၣ်နီၤ အဃါလၢပှၤတ့ကိၣ်ပီၤမိၣ်တခါန့ၣ် ဘၣ်ပာ်တခါန့ၣ် အဃိန့ၣ် ဝဲဒ်သိးလၢအဝဲကဝံၣ်ထီၣ်တၢ်ကဒုး ပမ့ၢ်တဲလိာ်ဒုးဃဲထီၣ်တၢ်တစဲးတမှဲၤမး ကန့ၣ်လီၤနီၤ.